ဂီၤလၢအဂ့ၤနီၤ ပအဲၣ်ဒိးတဲဘၣ်ဃးဒီးတၢ်ချံအဂ့ၢ်, တဂီၤညါအံၤန့ၣ် ပအဲၣ်ဒိးတဲဘၣ်ဃးဒီးတၢ်ချံ, ပှၤဖှံတၢ်ချံအဂ့ၢ်နီၤ, တၢ်မၤဘူၣ်မၤတီၢ်အဂ့ၢ်. ဒီမနက် ကျွန်တော်ပြောမယ့်စကား မျိုးစေ့ကြဲခြင်း ဒီမှာ ပေါလုမှာခဲ့တယ် မျိုးစေ့ကြဲခြင်း 2 ကီၢ် ခန်းကြီး 9 ဖတ်မယ်ဆိုရင် 2 ကီၢ် ခန်းကြီး 9 ခန်းငယ် 1 ကနေ အဆုံး 15 ထိ ဖတ်မယ်ဆိုရင် ကျွန်တော်တို့မြင်ရမယ် မျိုးစေ့ကြဲခြင်း မျိုးစေ့နဲ့ပတ်သက်ပြီးတော့ မျိုးစေ့ကြဲခြင်းနော် ဘာဖြစ်လဲ ဒီအခန်းငယ် ယကဖး တၢ်ချံ, တၢ်ချံ, ပှၤဖှံတၢ်ချံ, ဘၣ်ဃးတၢ်မၤဘူၣ်မၤတီၢ်, တၢ်မၤဘူၣ်မၤတီၢ်သ့ၣ်တဖၣ်, လၢပထံၣ်ဘၣ် 2 ကရံၣ်သူး ဆၢဒိၣ် 9 ဆၢဖိ 6 န့ၣ် ယစံးတၢ်တဘီအံၤ, ပှၤလၢအဖှံတၢ်ဆှးန့ၣ် ကကူးစ့ၢ်ကီးတၢ်ဆှး, ဒီးပှၤလၢအဖှံတၢ်အါန့ၣ် ကကူးစ့ၢ်ကီးတၢ်အါလီၤ. အဝဲဒ်ပဆိကမိၣ်ပနၢ်ပၢၢ်လီၤ. ပမ့ၢ်ဖှံတၢ်ဆှးတၢ်မၤဘူၣ်, ပမ့ၢ်ဒိးန့ၢ်တၢ်မၤဘူၣ်ဆှးန့ၣ် ပကဒိးန့ၢ်ဘၣ်တၢ်ဆှးတဲဝဲ, ပမ့ၢ်ဖှံတၢ်အါန့ၣ် ပကဒိးန့ၢ်ဘၣ်တၢ်အါ, ပမ့ၢ်ထၢနုာ်တၢ်မၤဘူၣ်အါန့ၣ် ပကဒိးန့ၢ်ဘၣ်တၢ်ဆိၣ်ဂ့ၤအါ. ဒီးပထံၣ်ဘၣ်လၢကတိၤဒိ ဆၢဒိၣ် 22 ဆၢဖိ 9 န့ၣ်, တဲဝဲ ပှၤတဂၤဒီးတဂၤဒ်အတိၤဝဲလၢအသးကံၢ်ပူၤအသိးန့ၣ်, ပှၤတဂၤတဂၤလၢအတိၤဝဲလၢအသးကံၢ်ပူၤန့ၣ် တမ့ၢ်ဘၣ်လၢတၢ်သးအုးဒီးတၢ်မၤဆူၣ်ဘၣ်ဒီး, တမ့ၢ်ဘၣ်လၢတၢ်သးအုးဒီးတၢ်မၤဆူၣ်ဘၣ်, မ်အဟ့ၣ်တၢ်ကိးဂၤဒဲးတက့ၢ်. အဝဲန့ၣ် တၢ်မၤဘူၣ်န့ၣ် တမ့ၢ်လၢတၢ်မၤဆူၣ်ဘၣ်, ကစၢ်ယွၤကလုၢ်ကထါမး ဒ်အတိၤဝဲလၢအသးကံၢ်ပူၤအသိးန့ၣ်, တိၤဝဲလၢအသးကံၢ်ပူၤအသိးန့ၣ်, တိၤဝဲလၢအသးကံၢ်ပူၤအသိးန့ၣ် တမ့ၢ်ဘၣ်လၢတၢ်သးအုးဒီးတၢ်မၤဆူၣ်န့ၣ်ဘၣ်. အဲၣ်ဒိးတဲဝဲဒၣ် တၢ်မၤဘူၣ်န့ၣ် တၢ်ပာ်ဖျါနၤဆံးအါလဲၣ်. လၢနသးပူၤန့ၣ် အဲၣ်ဒိးဟ့ၣ်ဧါ, မ့ၢ်အဲၣ်ဒိးဟ့ၣ်န့ၣ် ဟ့ၣ်, နမ့ၢ်တအဲၣ်ဒိးဟ့ၣ်ဘၣ်န့ၣ် နတလိၣ်ဟ့ၣ်ဘၣ်. တၢ်မ့ၢ်ပာ်ဖျါနၤန့ၣ် အဲၣ်ဒိးတၢ်ထိးဘၣ်နသးဒီး နအဲၣ်ဒိးဟ့ၣ်သရၣ်တဂၤန့ၣ် လဲၤဘါယွၤလၢနဟံၣ်, နအဲၣ်ဒိးဟ့ၣ်ဟ့ၣ်, လၢတၢ်မ့ၢ်တထိးဘၣ်နသးနီတမံၤဘၣ်န့ၣ် ဟ့ၣ်တဂ့ၤ, နတန့ၢ်ဘူၣ်အံၤဘၣ်. နမ့ၢ်ဟ့ၣ်ဂ့ၤနလီၢ်ကီၢ်နစ့, နတန့ၢ်ဘူၣ်ဘၣ်. အဝဲတၢ်ဟ့ၣ်ဒ်န့ၣ် ဟ့ၣ်တဂ့ၤ, ယအဲၣ်ဒိးတဲသု ဟ့ၣ်ဂ့ၤဘၣ်ဒီး ဟဲဘါယွၤလၢဟံၣ်မး ဒ်န့ၣ်ဒ်န့ၣ် no. ဘၣ်မၤညီနုၢ်ဒ်သိးခဲသ့ၣ်တဖၣ်, ပှၤလဲၤနဟံၣ်လီၤသရၣ်မ့ၢ်လဲၤဟံၣ်လီၤဘၣ်ဟ့ၣ်တၢ်မၤဘူၣ်, မၤညီနုၢ်နသးယၤ, တၢ်မ့ၢ်ထိးဘၣ်နၤမးဟ့ၣ်, တၢ်မ့ၢ်တပာ်ဖျါနၤအမီၢ်ဘၣ်န့ၣ် ဟ့ၣ်နီတမံၤ, တၢ်မ့ၢ်တပာ်ဖျါနၤ, ယဘၣ်ဟ့ၣ်သရၣ်ထဲအံၤလီၤ ထဲအံၤလီၤ ထဲအံၤလီၤန့ၣ် မ့ၢ်နီတမံၤဘၣ်န့ၣ် ဟ့ၣ်တဂ့ၤ, လံာ်စီဆှံတဲဝဲ မ်အဟ့ၣ်တၢ်ကိးဂၤဒဲးတက့ၢ်. တဲဝဲလၢမ်ဒုးအကြၢးလၢအဟ့ၣ်တၢ်, မ်အဟ့ၣ်တၢ်ကိးဂၤဒဲးတက့ၢ်. အဂ့ၢ်ဒ်အံၤ, ယွၤဘၣ်သးလၢပှၤဟ့ၣ်တၢ်ညီလီၤ. ယွၤဘၣ်သးလၢပှၤဟ့ၣ်တၢ်ညီ. အၤမ့ၣ်. အတဲဒီးကဒီးဝဲဒ်န့ၣ်လီၤ. တၢ်မၤဘူၣ်န့ၣ်တမ့ၢ်တၢ်မၤဆူၣ်ဘၣ်. ပမ့ၢ်မၤဒီး ဒ်သိးပမိၢ်ပပၢ်ပာ်လီၤပခဲအံၤန့ၣ် ပာ်လီၤဝဲဒီးလံာ်ဒၢမနုၤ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 တၢ်သ့ၣ်တဖၣ်န့ၣ်, ပှၤတနီၤနီၤန့ၣ် အစ့ပံၤဧါ, ပှၤတနီၤနီၤန့ၣ် စ့ပံၤဧါ, ပှၤတနီၤနီၤန့ၣ်ဟ့ၣ်န့ၢ်ဧါ, ပှၤတနီၤနီၤန့ၣ်ဘၣ်ဂီၢ်ဧါ, ပမၤယါန့ၣ်လီၤကဲဒီးတၢ်သိၣ်တၢ်သီ, တၢ်ဟ့ၣ်ယါန့ၣ်ဂ့ၤ, နဟ့ၣ်လၢစေတနာတအိၣ်ဘၣ်ဂ့ၤ, တၢ်တထီၣ်ဘၣ်နသးနဟ့ၣ်ဂ့ၤ နတန့ၢ်ဘျုးဘၣ်. အဃိန့ၣ်လံာ်စီဆှံတဲဝဲ ဘၣ်ဆၣ်သနာ်က့ ပကဲပှၤစူၢ်က့ၤနာ်က့ၤတၢ်ဖိန့ၣ် တၢ်မ့ၢ်ထိၣ်ဟူးထိၣ်ဂဲၤနသးန့ၣ် ဟ့ၣ်, ဒီးပကဲပှၤစူၢ်က့ၤနာ်က့ၤတၢ်ဖိန့ၣ် ပဘၣ်သ့ၣ်ညါလၢဟ့ၣ်တၢ်, အဂ့ၢ်ဒ်အံၤ, ယွၤဘၣ်သးလၢပှၤလၢဟ့ၣ်ညီတၢ်န့ၣ်ဧါ, ဘၣ်သးလၢဟ့ၣ်ညီတၢ်လီၤ. ဒီးယွၤမၤလၢထီၣ်ပှဲၤထီၣ်ကယဲၢ်တၢ်ဘျုးတၢ်ဖှိၣ်လၢသုပူၤသ့လီၤ. သုပူၤသ့, ဒ်သိးသုတၢ်တမံၤလၢ်လၢ်လၢတၢ်ခဲလၢာ်အပူၤလၢထီၣ်ပှဲၤထီၣ်တထံၣ်ဃီဒီး, သုကအါထီၣ်လၢတၢ်မၤဂ့ၤကိးမံၤဒဲးလီၤ. အၤမ့ၣ်. သုကလၢထီၣ်ပှဲၤထီၣ် ဒီးယွၤမၤလၢထီၣ်ပှဲၤထီၣ်ကယဲၢ်တၢ်ဘျုးတၢ်ဖှိၣ်, ယွၤဆိၣ်ဂ့ၤနၤသ့လီၤ နဟ့ၣ်ဒၣ်န့ၣ်, တၢ်ဘျုးတၢ်ဖှိၣ်လၢသုပူၤသ့တဲဝဲ, ဒ်သိးသုတၢ်တမံၤလၢ်လၢ်လၢတၢ်ခဲလၢာ်အပူၤ လၢထီၣ်ပှဲၤထီၣ်တထံၣ်ဃီ, ဒီးသုကအါထီၣ်လၢတၢ်မၤဂ့ၤကိးမံၤဒဲးလီၤ. ကစၢ်ယွၤအဲၣ်ဒိးလၢပအဲၣ် ပလၢထီၣ်ပှဲၤထီၣ်ယွၤ ပမၤပဟ့ၣ်ကစၢ်ယွၤ အခ့အပှၤတၢ်မၤဘူၣ်, ကစၢ်ယွၤဟ့ၣ်က့ၤပှၤသ့လီၤ. ဒီးကစၢ်ယွၤဟ့ၣ်ပှၤသ့ကျဲအမျိုးမျိုး, ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါ, ကစၢ်ယွၤဟ့ၣ်က့ၤပှၤတၢ်ဂံၢ်တၢ်ဘါဒီး ပမၤတၢ်ဒီးပဒိးန့ၢ်တၢ်ဘၣ်ဘျုး, သုကအါထီၣ်လၢတၢ်မၤဂ့ၤကိးမံၤဒဲး, ပကဘၣ်အါထီၣ်လၢတၢ်မၤဂ့ၤ, မၤဂ့ၤတၢ်လၢကစၢ်ယွၤအဘီအမုၢ်, နဟ့ၣ်တၢ်နဟ့ၣ်လၢကစၢ်ယွၤအဘီအမုၢ်လီၤ. ပှၤလၢအမၤယွၤတၢ်တုၤလီၤတီၤလီၤန့ၣ် အကသူဝဲဒၣ် နတၢ်မၤဘူၣ်တကျးဒၣ်ဒီးအတသူဘၣ်, ဒီးအသူဝဲလၢအလီၢ်ကျဲလၢ လၢဆၢဖိ 9 န့ၣ် ဒ်တၢ်ကွဲးသးအသိး, ဖှံလံတၢ်လံ, ဟ့ၣ်လံတၢ်လၢပှၤဖှီၣ်ဖိယာ်ဖိလံ, အတၢ်တီတၢ်လိၤကအိၣ်ဝဲဆိးဝဲလီၤထူလီၤယိာ်လီၤ. ဒီးနဖှံတၢ်နဟ့ၣ်တၢ်လၢပှၤဖှီၣ်ဖိယာ်ဖိန့ၣ်, နတၢ်တီတၢ်လိၤန့ၣ် ကစၢ်ယွၤကပာ်ပနီၣ်ဝဲဒၣ်လၢမူခိၣ်, အမ့ၢ်လီၤထူလီၤယိာ် တၢ်လၢနမၤလၢဟီၣ်ခိၣ်သ့ၣ်တဖၣ်န့ၣ်, ကစၢ်ယွၤကပာ်ဖှိၣ်န့ၢ်နၤတၢ်လၢမူခိၣ်လီၤထူလီၤယိာ်, နဟ့ၣ်ကစၢ်ယွၤ, နဟ့ၣ်ကစၢ်ယွၤအခ့အပှၤ, ယ့ၣ်ၡူးတဲဝဲဒ်ဧါ, ယ့ၣ်ၡူးတဲဝဲ, ယ့ၣ်ၡူးတဲဝဲဒ်အံၤ, ယအိၣ်ဘ့ၣ်စ့ယ့ၣ်ၡူးယစၢ် ပှၤအိၣ်ကီယၤဘၣ်, နဟ့ၣ်ကစၢ်ယွၤအခ့အပှၤ, ကစၢ်ယွၤအခ့အပှၤန့ၣ် နဟ့ၣ်ဒၣ်ယ့ၣ်ၡူးလီၤ. နထံၣ်ကစၢ်ယွၤအခ့အပှၤအိၣ်ဖှီၣ်ဖှီၣ်ယာ်ယာ် နဟ့ၣ်, ဒီးမ့ၢ်ဒၣ်နဟ့ၣ်ယ့ၣ်ၡူးလီၤ. ယ့ၣ်ၡူးတဟဲလၢၤဘၣ်. ယ့ၣ်ၡူးဃုဝဲဒၣ်ထၢထီၣ်လၢအကလူး, ဒီးနဟ့ၣ်ယ့ၣ်ၡူးလီၤ. နမၤဘၣ်ပှၤဖှီၣ်ဖိယာ်ဖိ မ့ၢ်နမၤဘၣ်ယ့ၣ်ၡူးလီၤ. နမၤဘၣ်ပှၤ homeless နမၤဘၣ်ယ့ၣ်ၡူးလီၤ. နမၤဘၣ်ပှၤလၢအတၢ်တအိၣ်ကူအိၣ်လၢဘၣ် နမၤဘၣ်ယ့ၣ်ၡူးလီၤ. အဃိန့ၣ် ယအဲၣ်ဒိးလၢသုကသ့ၣ်ညါဘၣ်ဃးဒီးတၢ်ဟ့ၣ်, နမ့ၢ်အဲၣ်ဒိးပာ်ဖှိၣ်တၢ်လၢထးမ့ၢ်အါဒီး ဟ့ၣ်တၢ်မ့ၢ်အါ, တၢ်မ့ၢ်ထိၣ်ဟူးထိၣ်ဂဲၤနသး, တၢ်မ့ၢ်ထိးဘၣ်နသး, တၢ်မ့ၢ်ပာ်ဖျါနသးန့ၣ် ပဝဲသ့ၣ်ညါအီၤ. ယအဲၣ်ဒိးဟ့ၣ်တၢ်မ့ၢ်ဟဲထီၣ်လၢနသးအအိၣ်န့ၣ် သ့ၣ်ညါ, ယအဲၣ်ဒိးဟ့ၣ်ပှၤတဂၤန့ၣ်လီၤ. တၢ်မၤဘူၣ်, အဝဲန့ၣ်သ့ၣ်ညါလၢကစၢ်ယွၤ greed, သးစီဆှံ greed, အဝဲန့ၣ်ဟ့ၣ်န့ၣ် ဘၣ်ဆိၣ်ဂ့ၤလီၤ. အဝဲန့ၣ် အဝဲဒၣ်ပှၤစူၢ်က့ၤနာ် လၢညါန့ၣ် ယတနၢ်ပၢၢ်ဘၣ်တၢ်သ့ၣ်တဖၣ်, ကစၢ်ယွၤမ့ၢ်ထိးဘၣ်နသးန့ၣ် နဟ့ၣ်တၢ်, နဟ့ၣ်ဒီးနသးမုာ်, နဟ့ၣ်ဒီးသးစီဆှံ greed အဝဲန့ၣ် နတၢ်လုၢ်န့ၣ် နၢမူဝဲယွၤအသးလီၤ. တၢ်လၢနဟ့ၣ်တၢ်လၢ နဟ့ၣ်တၢ်ခဲလၢာ်န့ၣ် နမ့ၢ်ဟ့ၣ်အီၤလၢတုၤလီၤတီၤလီၤ လၢဘၣ်ကစၢ်ယွၤအကျိၤအကျဲန့ၣ် အဝဲ ဘၣ်ကစၢ်ယွၤအကျိၤအကျဲန့ၣ် နတၢ်သ့ၣ်တဖၣ်န့ၣ် ကစၢ်ယွၤပာ်ဖှိၣ်ဝဲလီၤထူလီၤယိာ်လီၤ. မုၢ်ဂီၤလံာ်စီဆှံတဲ, အဃိန့ၣ် နဟ့ၣ်တၢ်န့ၣ် တမ့ၢ်တၢ်ကလီဘၣ်, နမၤဘူၣ်တၢ်န့ၣ် တမ့ၢ်တၢ်ကလီဘၣ်. အမ့ၢ်ယအဲၣ်ဒိးလၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ကသ့ၣ်ညါ, ဒ်သိးတၢ်လၢပမိၢ်ပပၢ်ပာ်လီၤဝဲဒၣ်သ့ၣ်တဖၣ်န့ၣ် လံာ်ဒၢ မနုၤ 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 မနုၤပာ်လီၤဝဲ, ဃုထၢန့ၣ်, တၢ်မ့ၢ်ထိးဘၣ်နသးဒီးနဟ့ၣ်, တၢ်မ့ၢ်တထိးဘၣ်နသးဒီးဘၣ်ဒီးဟ့ၣ်တဂ့ၤ. တၢ်မ့ၢ် အဝဲထၢဝဲဂ့ၤ, နမ့ၢ်ဟ့ၣ်န့ၣ် မ့တမ့ၢ်ဟဲလၢသူၣ်လၢသး နတၢ်လဲၤကလီကလီ, မ့တမ့ၢ်လၢတၢ်သူၣ်အဲၣ်တဲာ်သးအဲၣ်တဲာ်, ပှၤလဲၤဘါယွၤလၢနဟံၣ် နဟ့ၣ်ပှၤညီတၢ်မၤဘူၣ် ခီဖျိလၢနမဲာ်ဆှးအဃိ နဟ့ၣ်ပှၤတၢ်မၤဘူၣ်, ခီဖျိလၢတသ့တဘၣ်အဃိ မဲာ်ဆှးဝဲ, လီဝဲ, တၢ်မ့ၢ်တဘိးထီၣ်နသးဘၣ်န့ၣ် ဟ့ၣ်တဂ့ၤ, တၢ်မ့ၢ်တပာ်ဖျါဘၣ်. ဘၣ်ဆၣ်သနာ်က့ ကစၢ်ယွၤသိၣ်လိဝဲလၢ ပဝဲဒၣ်ပှၤစူၢ်က့ၤနာ်က့ၤတဖၣ် ဘၣ်မၤလိသ့ဒၣ်လၢဘၣ်ဟ့ၣ်တၢ်ညီ, အၤမ့ၣ်, အဝဲန့ၣ်လီၤ. ယအဲၣ်ဒိးဟ့ၣ်သဆၣ်ထီၣ်ပဝဲဒၣ် ဒုးသ့ၣ်နီၣ်လိာ်သုသးလၢကစၢ်ယွၤကလုၢ်ကထါ ဘၣ်ဃးလၢတၢ်ဟ့ၣ်တၢ်မၤဘူၣ်မၤတီၢ်, ဘၣ်ဃးလၢတၢ်ဟ့ၣ်အကျိၤအကျဲ ဒီးတၢ်ဟ့ၣ်အကျိၤအကျဲန့ၣ် ပဝဲဒၣ်ပှၤမၤကစၢ်ယွၤတၢ်မၤန့ၣ် ပကတဲယၤလဲၣ်, တနီၤန့ၣ် မၤတုၤလီၤတီၤလီၤ, တနီၤလၢ မၤလၢတတုၤလီၤတီၤလီၤ. ပဟ့ၣ်တၢ်မ့ၢ်ဘၣ်လၢဟီၣ်ခိၣ်ညါထံးဒီး ပကဘၣ်ဆိၣ်ဂ့ၤ, ပဟ့ၣ်တၢ်ပတၢ်အိၣ်မူ, ပဟ့ၣ်တၢ်မ့ၢ်တဘၣ်လၢဟီၣ်ခိၣ်ညါထံးဘၣ်ဒီး ပတၢ်ချံန့ၣ် တၢ်ဆူၣ်တၢ်မဲာ်ကခဲဘၢကွံာ်ဒီး ကကဲထီၣ်တၢ်ကလီကလီ. အဝဲန့ၣ်တၢ်ဟ့ၣ်အိၣ်ဒံး ဘၣ်ဃးလၢတၢ်ဟ့ၣ်ဒ်န့ၣ် ပှၤလၢအလဲၤတၢ်လၢသးစီဆှံ, ပှၤလၢအလဲၤတၢ်လၢကစၢ်ယွၤ သးစီဆှံအပူၤသ့ၣ်တဖၣ်န့ၣ်, ပှၤလၢအကဲကစၢ်ယွၤအခ့အပှၤသ့ၣ်တဖၣ်န့ၣ်, နဟ့ၣ်တၢ်န့ၣ် နဟ့ၣ်အီၤန့ၣ်, အဝဲ သူကဘၣ်သူနကျိၣ်နစ့ယဲလဲၣ်, ကဘၣ်မၤအါထီၣ်နနးစ့ယဲလဲၣ်န့ၣ် သ့ၣ်ညါ. အဃိန့ၣ် တၢ်ချံန့ၣ် လီၤဘၣ်လၢဟီၣ်ခိၣ်ညါထံးအိၣ်, တလီၤဘၣ်လၢတၢ်ဆူၣ်တၢ်မဲာ်ကျါအိၣ်. နမ့ၢ်ဖှံဘၣ်တၢ်ချံလၢ တၢ်ဘူၣ်တၢ်ဘါ အတၢ်လီၢ်န့ၣ် တၢ်ချံသ့ၣ်တဖၣ်န့ၣ်, အဃိန့ၣ် ကွၢ်အီၤ, နဖှံတၢ်န့ၣ် ကွၢ်အီၤ, ကစၢ်ယွၤဟ့ၣ်နၤသး, ကစၢ်ယွၤဟ့ၣ်နၤခိၣ်နူာ်, ကစၢ်ယွၤဟ့ၣ်နၤတၢ်ထံၣ်, ကစၢ်ယွၤဟ့ၣ်နၤနၢ်, ကစၢ်ယွၤဟ့ၣ်နၤတၢ်သ့ၣ်ညါလၢ နကအိၣ်ဒီးတၢ်သူၣ်ဆးသးဆးလၢ နဖှံတၢ်ချံအပူၤလီၤ. အဃိန့ၣ် ယအဲၣ်ဒိးဟ့ၣ်သဆၣ်ဒုးသ့ၣ်နီၣ်နၤ ဒုးနၢ်ပၢၢ်နၤလၢ ဘၣ်သ့ၣ်သ့ၣ် နကဲထီၣ်ပှၤစူၢ်က့ၤနာ်က့ၤတၢ်ဖိအနံၣ်အလါယံာ်လံ, တနၢ်ပၢၢ်ဘၣ်ဃးလၢတၢ်ဟ့ၣ်သ့ၣ်တဖၣ်ဘၣ်, လၢတၢ်မၤဘူၣ်မၤတီၢ်လၢအကျိၤအကျဲလၢကဘၣ်ကစၢ်ယွၤအသး အၤမ့ၣ်. လၢအပူၤကွံာ်ယဲစ့ၢ်ကီး ယတဖးလံာ်စီဆှံ, ဘၣ်ဃးယတဒိးန့ၢ်ဘၣ်ကစၢ်ယွၤ ကစၢ်ယ့ၣ်ၡူးခရံာ်ခါန့ၣ် ယတနၢ်ပၢၢ်တၢ်ဟ့ၣ်သ့ၣ်တဖၣ်ဘၣ်. ယတအဲၣ်ဒိးလၢ နဟ့ၣ်တၢ်သုတလဲၤလၢတၢ်ကလီကလီရ့ၣ်, ကလီၤဘၣ်လၢဟီၣ်ခိၣ်ညါထံး. နဆိကမိၣ် ပဟ့ၣ်တၢ်လံဒီး ပဟ့ၣ်ကယဲၢ်မ့ၢ်ပထံၣ်သရၣ်ဖံး, ကယဲၢ်မ့ၢ် ပှၤမၤကစၢ်ယွၤတၢ်မၤန့ၣ် ပဟ့ၣ် မ့ၢ်ပှၤမၤကစၢ်ယွၤတၢ်မၤန့ၣ် ပှၤမၤလၢအတုၤလီၤတီၤလီၤ ပှၤအးလီၤပှၤသး, ပှၤလဲၤအီၤလၢကစၢ်ယွၤအကျိၤအကျဲနီၢ်နီၢ်အိၣ်, ပှၤလဲၤလၢပှၤဟးပိာ်ပှၤခံအိၣ်, ပှၤတဖးကစၢ်ယွၤကလုၢ်ကထါလီၤစဲး, ပှၤတနၢ်ပၢၢ်ပှၤမၤ ဘံၣ်မဲာ်တဲာ်နၢ်, ပှၤသူအီၤလၢ certificate ဒီး ပှၤအိၣ်မူအီၤယါန့ၣ် ဖီဖီယုၢ်ယုၢ်, ပှၤတပာ်စီဆှံကစၢ်ယွၤ, တဖးကစၢ်ယွၤကလုၢ်ကထါကိးမုၢ်နံၤဒဲး, တရ့လိာ်သး, တဒုၣ်တၢ်အီၣ်တပာ်စီဆှံသးဘၣ်သ့ၣ်တဖၣ်န့ၣ် ယကတဲသု နဟ့ၣ်အီၤတၢ်မၤဘူၣ်ပှၤတနီၤနီၤ, အီၣ်က့ၤလၢတဘျုး, အီၣ်က့ၤလၢညါသိးညါခွါ, နဟ့ၣ်အီၤတၢ်မၤဘူၣ်အီၣ်က့ၤလၢမီၤထူအဒွဲၣ်ထီၣ်ဝဲ, နတၢ်မၤဘူၣ်လၢတၢ်ကလီကလီလီၤ သ့ၣ်ညါ. နမ့ၢ်ဖှံဘၣ် သရၣ်တနီၤနီၤန့ၣ် အအိၣ်ယၤန့ၣ် အတၢ်သကဲးပဝး, သရၣ်တနီၤနီၤန့ၣ် အိၣ်ယၤန့ၣ် တထူၣ်ဖျဲးဘၣ်. အဃိန့ၣ် အသူဝဲတၢ်လၢနဟ့ၣ်အီၤတၢ်သ့ၣ်တဖၣ်န့ၣ် လၢအကျိၤအကျဲတဘၣ်ဘၣ်. အဃိန့ၣ် ယအဲၣ်ဒိးလၢ တၢ်ဟ့ၣ်န့ၣ် နဟ့ၣ်လၢနသူၣ်နသးန့ၣ် ဒ်သိးနသူ တၢ်မၤဘူၣ်သုတလဲၤလၢတၢ်ကလီကလီတဂ့ၤန့ၣ် ယအဲၣ်ဒိးဟ့ၣ်နၤ ဒုးနၢ်ပၢၢ်နၤ, နတူၢ်လိာ်မ့ၢ်သ့တူၢ်လိာ်, နတူၢ်လိာ်မ့ၢ်တသ့ဘၣ်ဒီး ဃုဖးကစၢ်ယွၤကလုၢ်ကထါလၢနနီၢ်ကစၢ်ဖးအီၤ, စးလၢအခိၣ်တုၤလၢအခံန့ၣ် အဝီ 10 န့ၣ် နကနၢ်ပၢၢ်လီၤ. နနၢ်မ့ၢ်တပၢၢ်ဘၣ်န့ၣ် ဒုးတၢ်အီၣ် ဖးတခီခီ ဒုးတၢ်အီၣ်တခီ ဖးတခီခီ ဃ့ယွၤသးစီဆှံလၢဒုးနၢ်ပၢၢ်နၤတခီခီ အဃိန့ၣ် နကထံၣ်တၢ်စံးဆၢလီၤ. မုၢ်တနံၤ ပျဲကစၢ်ယွၤအိးထီၣ်နသူၣ်နသး, အၤမ့ၣ်, ကစၢ်ယွၤကအိးထီၣ်ဒုးနၢ်ပၢၢ်နၤလီၤ. တၢ်လၢယတဲနမ့ၢ်တတူၢ်လိာ်ဘၣ်, အၤမ့ၣ်, ယအိၣ်မူဟီၣ်ခိၣ်တစိၢ်တလီၢ်လၢကစၢ်ယွၤလၤကပီၤအဂီၢ်လီၤ. လၢပှၤကနၣ်မ့ၢ်ဂ့ၤ တကနၣ်မ့ၢ်ဂ့ၤ I don't care. မ့မ့ၢ်လၢဟီၣ်ခိၣ်န့ၣ် ပှၤကနၣ်အါ ပနၢ်ပၢၢ် ဘၣ်မနုၤလဲၣ် လံာ်စီဆှံတဲဝဲလၢ လၢပစးနံၤညါဟီၣ်ခိၣ် ပှၤကနၣ်ဝဲဒၣ် ဟီၣ်ခိၣ်, ပအိၣ်မူလၢဟီၣ်ခိၣ် ပကဘၣ်ကဲထီၣ်ကစၢ်ယွၤအတၢ်ပီးတၢ်လီအဃိန့ၣ်, သုကနၣ်မ့ၢ်ဂ့ၤ သုတကနၣ်မ့ၢ်ဂ့ၤ, ယဲတၢ်မၤအိၣ်လၢကစၢ်ယွၤမၢယၤလၢအတၢ်မၤန့ၣ် ယဘၣ်မၤလီၤ, ယဘၣ်တဲလီၤ, ယဘၣ်ဂဲၤဆၢထၢၣ်တဲတၢ်မ့ၢ်တၢ်တီလီၤ. အၤမ့ၣ်. ယကဲကလူးလၢယဘၣ်တဲတၢ်. အၤမ့ၣ်. အဃိန့ၣ် ယတဲလီၤ သုမ့ၢ်တူၢ်လိာ်ဒီးလၢသုဂီၢ်လီၤ. အၤမ့ၣ်. မ်ကစၢ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲးတက့ၢ်.